မ့ၢ်လၢဂ့ၤတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး ပှၤလၢအပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ် စံးဘျုးသုအဒိၣ်အအါန့ၣ်လီၤ. အိၣ်ဒီးတၢ်ကစီၣ်တခါကဒီး တၢ်ကစီၣ်တခါ ပာ်လီၤဝဲဒၣ်လၢမဟါတနံၤလံ, သနာ်က့လၢမုၢ်နၤခီတကပၤ လၢထံဆၢကီၢ်ဆၢတၢ်ကစီၣ်သန့က့လီၤ. အခိၣ်တီန့ၣ်ကွဲးလီၤဝဲဒ်အံၤမး တဲဝဲဒၣ် BGF နီၤ BGF န့ၣ် အိၣ်ကတဲာ်ကတီၤသးလၢကမၤလီၤမၢ်ကွံာ်ဝဲ ကခွဲးပျီကွံာ်ဝဲပှၤတဖုလၢကိးဒၣ်လၢ ယၤကူစၣ် ယၤကူစၣ်လၢရၤမတံ, လၢတၢ်န့ၣ်အဃိန့ၣ် ယ့ၤပူၤအတၢ်ကစီၣ်သန့န့ၣ် အိၣ်ဒီးတၢ်သူၣ်ပိၢ်သးဝးဒီး ဟဲလီၤဒိကနၣ်ဝဲတၢ်လၢမဲၢ်စီးန့ၣ် ကတံၤကတူၤန့ၣ်လီၤ တဲဝဲဒၣ်. အခီပညီ ယ့ၤပူၤတၢ်ကစီၣ်သန့တုၤလၢနၢ်ဟူဝဲတၢ်ဂ့ၢ်ဒ်န့ၣ်န့ၣ် အဝဲဂုာ်ကျဲးစၢးဟဲဝဲဒၣ်, တမ့ၢ်ထဲယ့ၤပူၤတၢ်ကစီၣ်သန့ဘၣ် ဒီးယိၤတၢ်ကစီၣ်သန့ မတၤသ့ၣ်ဂ့ၤန့ၣ် အဝဲဂုာ်ကျဲးစၢးဟဲဝဲဘၣ်မတၤဒ်လဲၣ်. တၢ်လၢယၤကူစၣ်တကလုာ်အံၤ အဝဲဒၣ်မ့ၢ်ပှၤယ့ၤပူၤဖိ, ဒီးတၢ်လီၤဆီလၢယၤကူစၣ်တဒူၣ်န့ၣ် နကကွၢ်န့ၣ် ကသ့ၣ်ညါဒ်လဲၣ် ပှၤတဒူၣ်န့ၣ် အဆဲးအယီနၤဧၢနီၤ, အကဆဲးအသးညါပှၢ် အကံၣ်လူၢ်ကံၣ်ဃ့လီၤချၢဃံန့ၣ် လါရံၣ်ကလါအိၣ်ဒီးအတၢ်ပနီၣ်ဒၣ်ဝဲ ယၤကူစၣ်အတၢ်ပနီၣ်န့ၣ် ပှၤကဆဲးကြီလၢတမ့ၢ်အပှၤဘၣ်သ့ၣ်တဖၣ်န့ၣ် ဆဲးတန့ၢ်စ့ၢ်ကီးဘၣ်. အဝဲဒၣ်န့ၣ် တၢ်ကစီၣ်တဲဝဲဒၣ်လၢဖဲလါထီၣ် 1 သီ ဖဲမဟါတနံၤန့ၣ် သုးခိၣ်တဂၤလၢအမံၤလၢ နၢၤမီၤစီ အဝဲဒၣ်မ့ၢ်ဝဲဒၣ်ပှၤကတိၤကျီၢ်ထံတၢ်နီၤ လၢ BGF အပှၤကတိၤကျီၢ်ထံတၢ် အဝဲဟ့ၣ်တၢ်ကစီၣ်နီၤ တဲဝဲဒၣ် ပဖီၣ်န့ၢ်ဝဲဒၣ်ပှၤယ့ၤပူၤတဂၤ လၢ ဆၢကတီၢ်ဖဲလၢပလူၤဖီၣ်က့ၤဝဲဒၣ် ခီစ့တၢၣ်အပှၤတဒူၣ်န့ၣ် တဲဝဲဒၣ်နီၤ, ဒီးပသမံသမိးအီၤန့ၣ် ပထံၣ်လၢ အဝဲဟဲနုာ်လီၤန့ၣ် တဘၣ်တၢ်သိၣ်တၢ်သီက့ဘၣ်နီၤ, ခီပညီလၢအ passport မတၤတဘၣ်ဂီၢ်ဘၣ်ဒွးဘၣ်နီၤ, အဃိသတးန့ၣ် ပဆှၢန့ၢ်ဝဲဒၣ်ပှၤဘၣ်မူဘၣ်ဒါလၢကသမံသမိးတပျၢ်ကဒီးနီၤ, တုၤလၢတၢ်သမံသမိးအိၣ်ထီၣ်ဝဲန့ၣ်နီၤ အဝဲဒၣ်န့ၣ် အခီပညီပူၤပူၤခိၣ်လံမး, အိၣ်က့ၤလၢပှၤသမံသမိးတၢ်ဝဲကွဲးလီၤဝဲဒၣ်လၢပၢၤကီၢ်နီၤ, ပၢၤကီၢ်ဖဲန့ၣ်ဒီးကမ့ၢ်ဝဲဒၣ်ပယီၤအပၢၤကီၢ်အသၢနီၤ, ဒီးသုးခိၣ် နၢၤမီၤစီစံးကဒီးဝဲဒၣ်လၢတၢ်ကစီၣ်ပာ်ဖျါထီၣ်ဝဲဒၣ်အံၤနီၤ, ဝဲ ပှၤယ့ၤပူၤတဂၤအံၤ အဝဲစးထီၣ်ဟဲဝဲဒၣ် အိၣ်လၢဒူဘဲအကီၢ်ဟဲဝဲဒၣ်, ဒီးအဝဲလဲၤမၤတၢ်လၢဒူဘဲန့ၣ်တလါနီၤ, မ့ၢ်ဝံၤဘျီ ဟဲနုာ်ဃီၤဝဲဒၣ်လၢ ကီၢ်ကၠီၣ်တဲၣ်အပူၤဖဲ 15 သီနီၤ, ဖဲ January မကရာနီၤ, တယံာ်ဒံးမးနီၤ. အဃိသတးန့ၣ် အဝဲစံၣ်လီၤဝဲလၢ สุวรรณภูมิ ဒီးအဝဲဆဲးကျိးဝဲဒီး ပှၤတရူးသ့ၣ်တဖၣ်လၢသ့ၣ်ညါလိာ်သးလၢ တၢ်မၤ တၢ်ကူၣ်တၢ်ကၤလၢ online သ့ၣ်တဖၣ်, ဒီး ပှၤလဲၤအိၣ်ကၠိန့ၢ်အီၤလၢဝ့ၢ်မဲၢ်ဆီးပူၤ ဒီးလဲၤဃီၤဝဲဒၣ် လၢထံဝါတကပၤလၢရၤမတံန့ၣ်လီၤ. တဲဝဲဒၣ်ပှၤတဂၤအံၤန့ၣ် အဝဲ scan ဝဲဒၣ်မၤကွၢ်ဝဲအ passport န့ၣ် ပှဲၤထီၣ်တၢ်လီၢ်သၢတီၤညါနီၤ, ဟဲတုၤလၢမဲၢ်ဆီး, အခီပညီဒုးဟဲဒုး ဘၣ်တၢ်သိၣ်တၢ်သီမ့ၢ်တုၤလၢ အဝဲကနုာ်ဃီၤကဒါလၢ န့ၣ်တကပၤဒီး ကဲဝဲဒၣ်တၢ်နုာ်ဃီၤလၢအကမၣ်န့ၣ်သနီၤ. ဒီးတၢ်ကစီၣ်န့ၣ်ပာ်ဖျါထီၣ်ဝဲဒၣ် ဖဲတၢ်သမံသမိးကွၢ်ဝဲဒၣ်ပှၤယၤကူစၣ်ယ့ၤပူၤ တၢ်လၢယၤကူစၣ်ဒီးကကိးမးလၢ ပှၤနၢ်ကလ့ခိၣ်ဆၢၣ်တဒူၣ်န့ၣ် နထံၣ်ယၤနီၤ, မ့မ့ၢ်လၢယ့ၤပူၤကီၢ်န့ၣ်မၤတဂ့ၤ, မၢရၤမး ပှၤပျံၤအီၤရၤမး, သနာ်က့လၢခံန့ၣ် ပှၤအၢပှၤသီလၢအမၤတၢ်ကမၣ်န့ၣ် ပှၤယၤကူစၣ်တဒူၣ်အံၤလီၤ မၤစၢၤက့ၤဝဲက့ၤ, ဒီးထံထီၣ် နာ်က့သးစူၤနၢ်မံၣ်ဧါ ဘၣ်ဒိပှၤသံအါဂီၢ်ဂီၢ်ဒီး ပှၤဟံၣ်ပှၤဃီတအိၣ်လၢၤဘၣ်န့ၣ် ပှၤလၢလဲၤနုာ်လီၤတၢ်ဆိကတၢၢ်ဒီး ယၤကူစၣ်ပှၤယ့ၣ်လီၤ လဲၤမၤစၢၤတၢ်, ပှၤတဒူၣ်အံၤန့ၣ် သနာ်က့အဝဲသ့ၣ်အိၣ်ဒီးအတၢ် အတၢ်ဘျၢ လီၤတံၢ်လီၤဆဲး ပှၤတဒူၣ်အံၤ မ့ၢ်မၤကမၣ်တၢ်ကစၢ်ဘၣ်ဒိၣ်လီၤစုနၢလီၤ. ပှၤတနီၤနီၤလၢ အတၢ်လဲၤခီဖျိအါဒူၣ်န့ၣ် အစုနၢန့ၣ် ကအိၣ်တီၢ်က့ၤ သၢဘိအိၣ် လွံၢ်ဘိအိၣ်, ကအိၣ်တီၢ်က့ၤခံဘိဒီးအိၣ်က့ၤ, အဝဲသ့ၣ်ဘၣ်ကစၢ်ဘၣ်ဒီၣ်လီၤဝဲဒၣ်လၢပှၤမဲာ်ညါလီၤ. ခီဖျိမၤဘူၣ်တူၢ်ဘူၣ်, ဒီးတၢ်သမံသမိးန့ၣ် ပာ်ဖျါထီၣ်ဝဲ တၢ်ကစီၣ်ပာ်ဖျါထီၣ်ဝဲဒ်အံၤ တဲဝဲဒၣ် ပှၤယ့ၣ်ပူၤတဂၤအံၤ တဲဝဲဒၣ် ပှၤတမၤအၢမၤသီပှၤနီတဂၤဘၣ် ပကစၢ်ဟဲနုာ်ဃီၤ, ဒီးပှၤတ ဟံးဃာ်ပတၢ်သဘျ့က့ဘၣ်, တမၤဒၢၣ်မၤလီၢ်ပှၤဘၣ်. သးဟဲဃီၤန့ၣ် ဒ်သိးသးကမၤတၢ်လၢ office ဖျၢၣ်အပူၤ ဘၣ်ဃးလၢတၢ်ဒိးလံၣ်ဒိးလဲ ဘၣ်ဆၣ်သနာ်က့ ပတၢ်အံၤ ဘၣ်အိၣ်ပတုာ်ဝဲဒၣ် ခဲခဲအံၤန့ၣ် ဘၣ်အိၣ်ပတုာ်ဝဲနီၤ, ပတၢ်ကီတၢ်ခဲန့ၣ် အိၣ်ဝဲအမျိုးအါဒိၣ်မးန့ၣ်လီၤ. ပာ်ဖျါထီၣ်ဝဲဒ်န့ၣ်, ဒီးတၢ်ကအိၣ်ဒၣ်ဝဲတၢ်မ့ၣ်အူတအိၣ်ဘၣ် ဒီး internet ဒီးတဘၣ်ဂီၢ်လၢၤက့ဘၣ်နီၤ. ဒီးတၢ်သံကွၢ်န့ၣ် အိၣ်ထီၣ်ဝဲတဲဝဲဒၣ် ဆံးယံာ်လဲၣ် ပှၤကဆှၢက့ၤပှၤ တၢ်နဟဲခါဒီး နကစၢ်ဟဲမး, နက့ၤခီဒီးကဘၣ်လၢာ်ဒီးပဒိၣ် အကျိၣ်အစ့ဒီး ထံကီၢ်တနီၤနီၤဒီး အဝဲဒၣ်တကနၣ်ဃုစၢၤလိာ်ဘၣ်. ပကတဲမး ဒ်သိးလၢ ထံကီၢ်လၢပှၤသူၣ်ဖံးဖိအအိၣ်တၢ်လီၢ်န့ၣ် မၤတဘၣ်မၤတပိၤလၢၤဘၣ်. ပှၤဖီၣ်အိၣ်ခးထီသးဒီဒူၣ် လၢကျိၣ်လၢစ့တနံၤတနံၤန့ၣ် တၢ်နအီၣ်တၢ်တနံၤသၢဘျီနီၤ. အဃိန့ၣ် ကဲထီၣ်က့ၤတၢ်ကီတၢ်ခဲ, ကစၢ်ဟဲခီဒီးဟဲ, ဟဲန့ၣ် အကဘီယူၤလဲတအိၣ်ဘၣ် ပှၤဘၣ်ထုးန့ၢ်အီၤဒံး ကက့ၤန့ၣ် ကဘီယူၤတလဲလဲတအိၣ်ဘၣ်. အဝဲဒၣ်န့ၣ် ပှၤတဒူၣ်အံၤ တဲဝဲဒၣ် သုးခိၣ်တဂၤတဲဝဲဒၣ် ဆံးယံာ်လဲၣ်နီၤ ပှၤကဟဲအိၣ်န့ၢ်က့ၤအဝဲသ့ၣ်တဖၣ် ဘၣ်မတၤဒ်လဲၣ် အဝဲအိၣ်ဝဲယံာ်လံနီၤ. ဒီး တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ပှၤယ့ၣ်ပူၤတဒူၣ်အံၤန့ၣ် အဝဲဒၣ်ဟဲဆီလီၤအသးန့ၣ် လၢတရူးအမဲာ်ညါလံ တဲဝဲဒၣ်, ဟဲအိၣ်ပာ်လၢတရူးမဲာ်ညါလံ, မၤထီၣ်အတၢ်လီၢ်တၢ်ကျဲဒီး အဝဲကွဲးဃီၤကိးဃီၤဝဲဒၣ်ပှၤယ့ၣ်ပူၤသ့ၣ်တဖၣ်လၢကဟဲမၤတၢ် ဒီး ကလံၣ်ကလီဝဲ ကွၢ်လၢကျဲတဘိဘိန့ၣ် ဘၣ်ဆၣ်သနာ်က့န့ၣ် တဲဝဲဒၣ်တုၤလၢ အဝဲတရူးအတထ့ဖးဒိၣ်ဟဲကွံာ်လီၤစ့ဘျီဒီး တရူးအမုၢ်ကျိၤဝဲၤကွာ်န့ၣ် ဘျီဝဲသ့ၣ်မဲာ်ညါဒီး အတၢ်လဲၤက့ၤဝဲလၢအမဲာ်ညါန့ၣ် တရူးလဲၤထီၣ်လဲၤထီ ဒိၣ်နီၣ်မ့ၢ်ယ့ၣ်ပူၤတဖျဲးဒံး. ဘၣ်ဆၣ်သနာ်က့ပှၤယ့ၣ်ပူၤတဖျဲးအံၤ အဝဲမ့ၢ်ဝဲပှၤယါကူစၣ်ဖျဲး တမ့ၢ်အိၣ်ထဲလၢ အဝဲဒၣ် BGF ဖီၣ်န့ၢ်အီၤတဂၤအံၤ တမ့ၢ်ဘၣ် တဲဝဲဒၣ် အိၣ်ဒီဒူၣ်ဒံးလၢ အရၤမတံအတၢ်ပၢလီၢ်န့ၣ် အဃိသတးန့ၣ် BGF အသုးသ့ၣ်တဖၣ်န့ၣ် ကတီၤသးလၢ ကဘၣ်ဘှါစှဲကလူၤဖီၣ်က့ၤဝဲပှၤလၢအကဲယါကူစၣ်သ့ၣ်တဖၣ် ကွၢ်ဘၣ်ညီကၢ်ကံာ်လီၤအဝဲန့ၣ် ဆဲးယီၤကိးဂၤန့ၣ်ဝံၤလီၤ ဒီပုၢ်ဝဲၢ်ကညီဖိ အမ့ၢ်တလိၤမ့ၢ်တကံၢ်ဃ့ဘၣ်န့ၣ် နကိးလၢယါကူစၣ်ဖျဲးနကိးတသ့ဘၣ်. အတၢ်ပနီၣ်ကဘၣ်ဒ်သိးကိးဂၤဒဲး အဝဲဒၣ်န့ၣ် မ့ၢ်ဝဲဒၣ်ယါကူစၣ်လၢပသ့ၣ်ညါအီၤ လၢအအိၣ်လၢယ့ၣ်ပူၤကီၢ် တဘျီဘျီဒီးဟဲလၢယိၤကီၢ်အိၣ်က့ၤ ဘၣ်တဘျီဘျီပှၤဖီၣ်န့ၢ်က့ၤ ပှၤလၢအမၤသံတၢ်ဒူၣ်ဟဲစံၣ်လၢယိၤကီၢ် ဟဲအိၣ်ဟဲအိၣ်ဖးယံၤဖးယီၤမး ယိၤအပၢၤကီၢ် သ့ၣ်ညါဘျီဖီၣ်ဆှၢန့ၢ်က့ၤဝဲဒၣ် ယ့ၣ်ပူၤအပၢၤကီၢ်ဒီး အိၣ်စ့ၢ်ကီးဝဲန့ၣ်လီၤ. ဒီးတၢ်ကစီၣ်န့ၣ် ပာ်ကွဲးအါထီၣ်ကဒီးဝဲကအံၤ ပှၤယါကူစၣ်တဖုအံၤ ကိးဝဲဒၣ်လၢ ကဲ အခီပညီအိၣ်ဒီးအဖှဲးလီၤ ပှၤတဒူၣ်အံၤ တၢ်လၢယ့ၣ်ပူၤကီၢ်န့ၣ်မးန့ၣ် အိၣ်ဒီးအဝဲသ့ၣ်ဖှဲးနီၤ အိၣ်ဒီးအသရၣ်သမါ အဟ့ၣ်တၢ်အဒိ အမ့ၢ်ဟဲအိၣ်သနာ်က့လၢရၤမတံအတၢ်လီၢ်န့ၣ် တၢ်ဆီၣ်ထွဲန့ၣ် ဒီးတၢ်ဆဲးကျိးလိာ်သးဒီး အသ့ၣ်ခိၣ်ဖးဒိၣ်လၢယ့ၣ်ပူၤကီၢ်န့ၣ် ကဘၣ်အိၣ်တအိၣ်ဘၣ်တသ့ဘၣ် ပှၤဒူၣ်အံၤနီၤ. အဃိသတးန့ၣ် ဟဲမၤဝဲဒၣ်တၢ်မုၢ်ကျိၤဝဲၤကွာ်န့ၣ်လၢ မုၢ်ကျိၤဝဲၤကွာ်အသူ ခီပညီလၢ တဘၣ်တၢ်သိၣ်တၢ်သီဘၣ်န့ၣ်သနီၤ. ခီပညီတၢ်လံၣ်အီၣ်လီအီၣ်ပှၤကူပှၤကညီခဲခဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲခီဖျိလၢပှၤတၢ်ကစီၣ် ဟူထီၣ်သါလီၤလၢပှၤကလူၤဖီၣ်က့ၤဝဲဒၣ်ပှၤ call center ဒီးပှၤမၤတၢ် အမျိုးအမျိုးသ့ၣ်တဖၣ်န့ၣ် အဝဲဒၣ်န့ၣ် တလဲက့ၤဝဲအတၢ်အိၣ်တၢ်ဆိးလီၢ် အတၢ်မၤလီၢ်လၢအတလိၤမဲာ်လိၤနါဒီး ပှၤကကွၢ်ထံအီၤဘၣ်. ပှၤတဒူၣ်အံၤ ယဆိကမိၣ် တၢ်ကစီၣ်တကွဲးဘၣ် တမ့ၢ် call center ပှၤဘၣ်. အဝဲတဒူၣ်အံၤအမၤကတၢ်တမျိုးက့ၤ ဘၣ်ဃးလၢ တၢ်ဆါအီၣ် ပှၤကူပှၤကညီရှဲသ့ၣ်တဖၣ် ဒီးပှၤလၢ အဟဲအိၣ်လၢအလီၢ်ခံသ့ၣ်တဖၣ်န့ၣ် ဘၣ်လီၤတၢ်ခိတၢ်သွဲ, အိၣ်တဘျုးမဲာ်ညါ တၢ်တဒူၣ်အံၤ အတၢ်ဖံးတၢ်မၤဒ်သိးလၢပထံၣ်လၢ ကတဘျုးမံၤအသးဒီးကသံၣ်မူၤဘူးအီၤခဲလၢာ်လီၤ. အဝဲဒၣ်န့ၣ်ကိးဝဲဒၣ်လၢ ธุรกิจสีดำ အဝဲန့ၣ်မုၢ်ကျိၤဝဲၤကွာ်လၢ အတဒၢလၢအခံးသူသ့ၣ်တဖၣ် အဝဲဒၣ်မ့ၢ်တၢ်ကစီၣ်လၢ สำนักข่าวชายขอบ ပာ်ဖျါထီၣ်ကဒီးဝဲဒၣ်တခါန့ၣ်လီၤ. ဘၣ်ဆၣ်သနာ်က့ လၢတၢ်ကစီၣ်အံၤကွဲးဝဲဒၣ်လၢ BGF အသုးသ့ၣ်တဖၣ် သုးခိးကီၢ်ဆၢသ့ၣ်တဖၣ်န့ၣ် ကတီၤဝဲအသး လၢကစးထီၣ်လူၤဖီၣ်မၤလီၤတူာ်ကွံာ် မၤလၢာ်ကွံာ်ဝဲဒၣ် ပှၤယၤကူစၣ်အကဲ အဖှဲးသ့ၣ်တဖၣ်န့ၣ်လီၤ. အဃိသတးန့ၣ် ပတဲဒ်လဲၣ် မၤတဘၣ်မၤတပိၤလၢၤဘၣ်. ပှၤဖီၣ်န့ၢ်နၤလံ နတဟဲဟံးက့ၤဘၣ်ဒီးပှၤကဆှၢနၤဒီး တမ့ၢ်တၢ်ညီဘၣ် တနံၤတနံၤန့ၣ် တၢ်အီၣ်ပှ့ၤလၢာ်လၢကကွဲၢ်ကကွဲၢ် ယတဲမဟါတချံၣ်န့ၣ် တမ့ၢ်လၢ အကလီၢ် 20 လၢစ့ယိၤဘၣ်, စ့ပယီၤဘၣ် လၢစ့ယိၤ, တၢ်အနီၣ်ဂံၢ်တဘၢဘၢခီညါ တနံၤန့ၣ် တၢ်နအီၣ်သၢဘျီနီၤ. အဃိသတးန့ၣ် ကဲထီၣ်ဝဲတၢ်ကီတၢ်ခဲလၢပှၤလၢအရဲၣ်ကျဲၤဘၣ်လူၤဖီၣ်က့ၤသ့ၣ်တဖၣ်န့ၣ် ပှၤမ့ၢ်တဖီၣ်ဘၣ်ဒီး တရူးအသးတမုာ် တရူးဃီဒီးကမၤဝဲတဲာ်တဲာ်ယ့ၤ, ဒီးတၢ်တမ့ၢ်အိၣ်ထဲတရူးအပှၤ မ့မ့ၢ်တရူးအပှၤဒီး နဖီၣ်န့ၢ်အီၤဝံၤ အဝဲကစၢ်ဟဲတီန့ၢ်က့ၤဝဲသ့မး, တၢ်စးထီၣ်တၢ်ခီၣ်ထံး လဲၤကဒီးလၢပှၤသူဖံးဖိ ပှၤညၣ်သူဖိတဒူၣ်မး, လၢ Africa လၢကၤနၣ်တဒူၣ်န့ၣ် အသ့ၣ်ခိၣ်ဝၣ်ဘိအသရၣ် အပဒိၣ်မးတကျ့ၣ်ဘူးအီၤဘၣ် အဃိသတးန့ၣ် တၢ်သီၣ်ဘၣ်ယၤလၢကပျၢ်ကွံာ်လီၤ မၤတဖ့ၣ်ဘၣ် လုၢ်အီၣ်ပှၤမ့ၢ်တဟဲ အခီပညီပှၤမ့ၢ်တဟဲကၠိဘၣ် ဘၣ်ပျၢ်မး တပျၢ်ဘၣ်ဒီး နမၤတဖ့ၣ်ဘၣ်, ဖှီၣ်လီၤယၢ်လီၤလၢာ်လီၤ. အဃိသတးန့ၣ် အဝဲဒၣ်အံၤမ့ၢ်တၢ်ကစီၣ်တခါကဒီး update ကဒီးတခါလၢ ကဲထီၣ်ကဒီးလၢပှၤယံၤပူၤ အကလုာ် လၢအမ့ၢ်ယၤကူစၣ်အဖှဲးကဒီး တမ့ၢ်လၢတရူးလၢၤဘၣ်. အဃိသတးန့ၣ် တၢ်ကအိၣ်ဝဲတဘျုးမံၤသ့နီၤ တၢ်ဝ့ၢ်န့ၣ် လဲၤထီၣ်လဲၤထီနကွၢ်ဒီး အါနၤ လုၢ်နီၣ်မ့ၢ်ဝ့ၢ်မဲၢ်ဆီဒီး ပတဲမးမဲၢ်ဆီန့ၣ် တၢးအါနာ်က့သ့ၣ်ဂ့ၤ နလဲၤကွၢ်ကွၢ်လၢ ဟီၣ်ကဝီၤဝဲန့ၣ် ပထံၣ်လၢတၢ်ဂီၤလီၤမးနီၤ, တၢ်ဂီၤမူပှၤပျးလီၤလၢတၢ်ကစီၣ်ပူၤန့ၣ် အဝဲန့ၣ်လီၤဘီလီၤမုၢ် အဝဲဒၣ်န့ၣ်မ့ၢ်စွ့ၤကိၢ်ကိၤ ရၤမတံ ခဲခဲပၢ်ဂၤ အတၢ်သူၣ်ထီၣ်သ့ၣ်တဖၣ်န့ၣ် မ့ၢ်တၢ်သူၣ်ထီၣ်လၢအလီၤဘီလီၤမုၢ်န့ၣ်လီၤ. အဝဲဒၣ်အံၤ ကတဲမးပှဲၤအံၤလီၤ တၢ်တဲတသ့လၢၤ တၢ်ကွဲးဝဲပှဲၤအံၤဒီး ယမ့ၢ်တဲဒၣ်န့ၣ် စ့ၣ်ထီၣ်ယဲန့ၣ်လီၤ. ဒီးစံးဘျုးဒီပုၢ်ဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါ ယွၤဆိၣ်ဂ့ၤ ပှဲၤဒီးတၢ်ယူးယီၣ်ပာ်ကဲအါ.